ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ်ထီၣ် 29 သီ 2020 ဒီးပစံးတဲ ပကမၤလိသကိးထါစံးထီၣ်ပတြၢၤ အယုၢ် 90 အဆၢဖိ 1 ပတုၤလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. န့ၢ်ထွဲကွၢ်ထွဲပှၤ နပၢနဆှၢပှၤတနံၤဘၣ်တနံၤလၢတၢ်မၤလိကစၢ်ယွၤအကလုၢ်ကထါအပူၤ, နအိၣ်ဒီးပှၤ နဆိၣ်ဂ့ၤပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပစိာ်ထီၣ်ပသးဆူနဂီၤထံး ဒီးပတီၢ်လီၤကဒွံကျိာ်လၢနမဲာ်ညါ လၢပကဖးနကလုၢ်နကထါ ပကမၤလိ ပကဆိကမိၣ်ဆိကမးန့ၢ်ဂံၢ်န့ၢ်ဘါ သူၣ်မံသးမုာ်သူၣ်ခုသးခုလၢကစၢ်ယွၤအပူၤအဂီၢ်လီၤ. ကွၢ်က့ၤပှၤ ဆိၣ်ဂ့ၤက့ၤပှၤ ပဝဲတဂၤဘၣ်တဂၤဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ် ထံဆၢကီၢ်ဆၢထံလီၢ်ကီၢ်ပူၤ ဃ့ၢ်မှံဟးဖျိးအိၣ်ဆိးလီၢ်တပူၤလၢ်လၢ်, ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဆှၢပှၤ နဲၣ်ပှၤ သိၣ်လိပှၤ လုၢ်အီၣ်လုၢ်အီပှၤ ခုကယာ်က့ၤပှၤ ဖှံသးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဒ်ထါစံးထီၣ်ပတြၢၤအယုၢ် 90 အဆၢဖိ 1 ပတုၤလၢ 17 န့ၣ်လီၤ. ခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ်လၢ ကစၢ်ယွၤဒီးပှၤကညီလီၤ. အဝဲအံၤန့ၣ် ကစၢ်ယွၤအတၢ်မ့ၢ်တၢ် ဒီးပှၤကညီအတၢ်မ့ၢ်တၢ် ဒ်လဲၣ်အဂ့ၢ်အံၤန့ၣ် လံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်အံၤန့ၣ်လီၤ. လၢအဲကလံးကျိာ် Harper Study Bible န့ၣ် စံးဝဲဒၣ် အတၢ်ဂ့ၢ်မိၢ်ပှၢ်န့ၣ် God's eternity and man's transitoriness အခီပညီန့ၣ်န့ၣ် ကစၢ်ယွၤမ့ၢ်တၢ်လီၤထူလီၤယိာ်ဒီးပှၤကညီန့ၣ် အခီပညီဘၣ်လဲၤခီဂာ်တၢ်တတီၤဝံၤတတီၤ transitoriness အံၤန့ၣ်လီၤ. အဝဲအံၤန့ၣ်တဲဒၣ်လၢ the frailty of man and his consequent needs of being submitted to God's sentences အခီပညီန့ၣ်န့ၣ် ပှၤကညီန့ၣ် မ့ၢ်ဒၣ်တၢ်ကလီကလီ frailty န့ၣ်ဒီး တၢ်ဟးဂူာ်ဟးဂီၤ တၢ်ဘၣ်အၢဘၣ်သီ ဒီးပှၤကညီန့ၣ် and his consequences ဒီးအတၢ်မ့ၢ်တၢ်ယဲန့ၣ် လိၣ်ဘၣ်ဝဲဒၣ် ပကဘျုးလီၤပသးလၢကစၢ်ယွၤအတၢ်တိာ်အတၢ်မၤအပူၤန့ၣ်လီၤ. Submitted to God's sentences အံၤန့ၣ်လီၤ. အဝဲအံၤလၢပဝဲ ပမၤလိသကိးန့ၣ် ပမၤထါဒီးပစံးလၢ လီၤထူလီၤယိာ်ကစၢ်ယွၤ ဒုးဂၢၢ်ဃံလၤပတၢ်မၤ, ကစၢ်ယွၤန့ၣ်မ့ၢ်တၢ်လီၤထူလီၤယိာ်လီၤ. ပဝဲန့ၣ် ပမ့ၢ်ဒၣ် တၢ်ဘၣ်တ့တစိၢ်တလီၢ်လီၤ. ဘၣ်ဆၣ်က့န့ၣ်ဒီး ပမ့ၢ်သ့ၣ်ညါက့ၤကစၢ်ယွၤအဃိသတးန့ၣ်ဒီး အဝဲကစၢ်ယွၤ ကဒုးဂၢၢ်ဒုးကျဲၤဒီးကမၤဃံမၤလၤက့ၤ ပတၢ်ဖံးတၢ်မၤ ဒ်အတၢ်မ့ၢ်တၢ်လီၤထူလီၤယိာ်အသိးအံၤန့ၣ်လီၤ. အဃိသတးန့ၣ်ဒီး ပမ့မ့ၢ်နာ်သက့ transitoriness ဘၣ်ဆၣ်က့န့ၣ်ဒီး ခီဖျိလၢပပာ်ဒိၣ်ထူပာ်ဒိၣ်ယွၤန့ၣ် အဝဲန့ၣ်ကစၢ်ယွၤန့ၣ် ကမၤဂၢၢ်မၤကျၢၤက့ၤ ပတၢ်အိၣ်မူပတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8 အဆၢဖိ 12, အဆၢဖိ 8 န့ၣ်စံးဝဲဒၣ်, နပာ်လီၤပတၢ်အၢလၢနမဲာ်ညါ ပတၢ်ဒဲးဘးခူသူၣ်တဖၣ် လၢနမဲာ်အတၢ်ကပီၤပူၤလီၤ. ကစၢ်ယွၤန့ၣ်မ့ၢ်တၢ်ကပီၤဒီးထံၣ်တၢ် လၢတၢ်လီၢ်ကိးတီၤဒဲး တၢ်ခူသူၣ်အလီၢ်သ့ၣ်တဖၣ်စ့ၢ်ကီးထံၣ်ဝဲဒၣ်. အဃိသတးန့ၣ် ပတၢ်အၢဒီးပတၢ်ဒဲးဘးခူသူၣ်န့ၣ် တအိၣ်သဒၢလၢ ကစၢ်ယွၤအမဲာ်ညါဘၣ်အံၤန့ၣ်လီၤ. မ့ၢ်ဒၣ်တၢ်ဟးဂီၤအက့ၢ်အဂီၤတဖၣ်အံၤန့ၣ်လီၤ. ဒီးလံာ်စီဆှံခံတီၤတတီၤ တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 12 လီၤ. အါတက့ၢ် ဖဲတၢ်အိၣ်ဖျဲၣ်ဆၢက့ၤအမုၢ်နံၤန့ၣ် ပစံးနဲၣ်လိပှၤ ဒ်သိးပကဂံၢ်ပမုၢ်နံၤတဖၣ်ဒီးန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ဒီးတၢ်ကလုၢ်ထူသၢထံၣ်တထံၣ်န့ၣ်မ့ၢ်အဆၢဖိ 17 လီၤ. မ်ယွၤ ပကစၢ်အဃံအလၤအိၣ်လၢပလိၤတက့ၢ်. ဒီးဒုးအိၣ်ဆိးကျၢၤတၢ်လၢပမၤလၢပစုလၢပလိၤတက့ၢ်. မ့ၢ်မးပစုတၢ်မၤန့ၣ် ဒုးအိၣ်ဂၢၢ်ဆိးကျၢၤအီၤတက့ၢ်. ပှၤကညီ မ့မ့ၢ်ဒၣ်သက့တၢ်တစိၢ်တလီၢ်ဒီး မ့မ့ၢ်ဒၣ်သက့ဒ်နီၣ်ဧိၤမံၤဧိၤအသိး, လၢမုၢ်ဂီၤန့ၣ်မဲထီၣ်ဒီးမုၢ်ဟါန့ၣ်ဃ့ထီၣ်ကွံာ်ဝဲဘၣ်ဆၣ်က့န့ၣ်ဒီး, မ့မ့ၢ်လၢကစၢ်ယွၤအစိကမီၤအဃိသတးန့ၣ်ဒီး ပတၢ်ဖံးတၢ်မၤမုၢ်နံၤမုၢ်သီသ့ၣ်တဖၣ်အံၤန့ၣ် ကအိၣ်ဂၢၢ်ဆိးကျၢၤဝဲ လီၤထူလီၤယိာ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ထါတယုၢ်အံၤန့ၣ်န့ၣ်မ့ၢ်ဝဲထါထဲတယုၢ်ဧိၤလၢစီၤမိၤၡ့ ကွဲးဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်လီၤကလဲ ဆူတၢ်လီၤထူလီၤယိာ်, ပတၢ်အိၣ်မူန့ၣ်မ့ၢ်ဒၣ်တၢ်အၢတၢ်သီတၢ်လီၤကလဲ ဆူတၢ်လီၤထူလီၤယိာ်န့ၣ်လီၤ. စီၤမိၤၡ့တပိာ်ထွဲအဲၤကူပတူးအကျဲဘၣ်. အခီပညီန့ၣ်န့ၣ် အဲၤကူပတူးအကျဲန့ၣ် အဲၤကူပတူးန့ၣ် သူၣ်ထီၣ်ဘှီထီၣ်တၢ်သ့ၣ်တဖၣ်, ဖံးအီၣ်မၤအီၣ်လီၤတၢ်သူၣ်ထီၣ်သ့ၣ်တဖၣ်, ဒီး pyramid န့ၣ် သူၣ်ထီၣ်တၢ်ဖးဒိၣ်ဖးသံက့ အဝဲန့ၣ်တၢ်အိၣ်မူအကျဲ စီၤမိၤၡ့တပိာ်ထွဲဘၣ်. စီၤမိၤၡ့အိၣ်ဒၣ်ဖဲန့ၣ် စီၤမိၤၡ့ဒိၣ်ထီၣ်ဒီးမၤန့ၢ် အဲၤကူပတူးအတၢ်ကူၣ်ဘၣ်ကူၣ်သး တပိာ်ထွဲ, အဝဲပိာ်ထွဲဝဲကစၢ်ယွၤအကျဲ တၢ်ထူၣ်ဖျဲး, တၢ်ဘျုးတၢ်ဖှိၣ်, တၢ်တီတၢ်လိၤ, တၢ်မံသူၣ်မုာ်သး, တၢ်သူၣ်ဖှံသးညီ, တၢ်သးခု န့ဆၢၣ်လၢကစၢ်ယွၤအပူၤန့ၣ်လီၤ. တၢ်သူၣ်ခုသးခုလၢ န့ဆၢၣ်အတၢ်အိၣ်မူ ဒီးနီၢ်သးအတၢ်အိၣ်မူ အဝဲအံၤန့ၣ်န့ၣ် ဘၣ်တၢ်ထိၣ်သတြီၤအံၤန့ၣ်လီၤ. န့ဆၢၣ်အတၢ်အိၣ်မူ ဒ်နီၣ်ဧိၤမံၤဧိၤဘှ့ၣ်မုၢ်ပစီ အသိးအံၤန့ၣ်လီၤ. မ့မ့ၢ်ကစၢ်ယွၤ အတၢ်နီၢ်သးအတၢ်အိၣ်မူန့ၣ်မ့ၢ်လၢကစၢ်ယွၤအပူၤဒီး မ့ၢ်တၢ်လၢအဃံအလၤဒီးကအိၣ်ဝဲလီၤထူလီၤယိာ် ဘၣ်တၢ်ထိၣ်သတြီၤအံၤန့ၣ်လီၤ. အဃိသတးန့ၣ်ဒီး လၢတၢ်မၤလိအပူၤန့ၣ်ဒီး ပကနီၤလီၤလွံၢ်တီၤန့ၣ်ဒီး တၢတတီၤန့ၣ် လံာ်စီဆှံအါတက့ၢ်ဒ်ဒီး ပှၤနီၤလီၤခံတီၤသၢတီၤဒုးအိၣ်န့ၣ်ဒီး လၢဝဲပမၤလိသကိးဒ်ဒီး ယအဲၣ်ဒိးမၤနီၤလီၤလွံၢ်တီၤန့ၣ်လီၤ. တၢတတီၤန့ၣ်မ့ၢ်ဝဲဒၣ် စိစိဃၣ်ဃၣ် ယွၤမ့ၢ်ဝဲ, တချုးမူဟီၣ်နတ့နဲ, တချုးလၢမူခိၣ်ဒီးဟီၣ်ခိၣ်နတ့နဲန့ၣ်န့ၣ် စိစိဃၣ်ဃၣ် ယွၤမ့ၢ်ဝဲလီၤ. ကစၢ်ယွၤန့ၣ် မ့ၢ်ဒၣ်ကစၢ်ယွၤအစိစိဃၣ်ဃၣ်, တချုးလၢမူခိၣ်ဟီၣ်ခိၣ်ကစၢ်ယွၤတ့ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 1 ဒီးအဆၢဖိ 10 လီၤ. မိၢ်ပၢ်ဖံဖုစ့ၢ်ကီး မၤထါဒီးစံးဝဲဒၣ် ယွၤန့ၣ် တစိၢ်တသံဝဲဒီး ဆံးစိၢ်တသံဝဲဒီး ယွၤန့ၣ်မူဒၣ်အစိစိလီၤ. အဃိသတးန့ၣ်န့ၣ်ဒီး အဝဲအံၤဒီးထါခိၣ်တီန့ၣ်စံးဝဲဒၣ် ယွၤအပှၤကညီစီၤမိၤၡ့အတၢ်ထုကဖၣ်အံၤန့ၣ်လီၤ. အဆၢဖိ 1 ပလၢ 10 ဒီးတၢ်ဂ့ၢ်ဒ်ဒီးပတဲဝံၤဒ်တၢ်မၤလိ အဆၢဖိ 1, 10 န့ၣ် ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိစိဃၣ်ဃၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ်မ့ၢ်တၢ်လီၤထူလီၤယိာ်အစိစိဃၣ်ဃၣ်, ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်ဒီးလၢၢ်ခိၣ်, ဟီၣ်ခိၣ်လၢၢ်ခိၣ်ဒီး နဲဒၣ်အံၤ လၢပျၢၤလၢကစၢၢ်ကစၢၢ်န့ၣ် နမ့ၢ်ယွၤအစိစိအဃၣ်ဃၣ်လီၤ. တုၤပတဲတၢ်အစိစိဃၣ်ဃၣ်န့ၣ် အကတၢၢ်တအိၣ်ဘၣ်. လီၤထူလီၤယိာ်အစိစိအဃၣ်ဃၣ်န့ၣ် နမ့ၢ်ယွၤလီၤ. အဝဲန့ၣ်မ့ၢ်ဝဲဒၣ်တၢ်နာ်အတၢ်ထုကဖၣ် လၢကစၢ်ယွၤအပူၤ လၢကစၢ်ယွၤမ့ၢ်တၢ်အစိစိဃၣ်ဃၣ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် ကညီနံၤသီ မဲထီၣ်နီၢ်, တၢ်လၢပှၤကညီအမုၢ်နံၤမုၢ်သီန့ၣ် မၤသးဒ်သိးဒီး နီၢ်ဧိၤမံၤဧိၤလၢအမဲထီၣ်လီၤ. လၢာ်ကွံာ်လၢနတၢ်သးထီၣ် 70 တုၤအနံၣ် 80 နးဖှီၣ်ဂံၢ်ဘါ ယူၤကွံာ်လံ. အဝဲန့ၣ် န့ဆၢၣ်အတၢ်အိၣ်မူန့ၣ် ပှၤကညီအနံၣ်မုၢ်နံၤမုၢ်သီန့ၣ် မၤသးဒ်သိးဒီးအခီပညီန့ၣ်န့ၣ် နီၢ်မံၤဧိၤလၢအမဲထီၣ်လီၤ. လၢာ်ကွံာ်ဝဲဒၣ်လၢ ကစၢ်ယွၤအတၢ်သးထီၣ်အပူၤလီၤ. တလၢတပှဲၤ ဂံၢ်စၢ်ဘါစၢ် 70 တုၤအနံၣ် 80 အဝဲအံၤန့ၣ်န့ၣ် န့ဆၢၣ်အတၢ်အိၣ်မူ န့ဆၢၣ်အတၢ်အိၣ်မူ ကဆီဒၣ်ဝဲစ့ၢ်အိၣ်မူအနံၣ်လၢ အကယၤယဲအိၣ်အီၤလီၤန့ၣ်လီၤ. အဃိသတးန့ၣ်ဒီး ဘီၣ်သိၣ်ဒီးခ့ယုၢ်ဒီးတၢ်ဝဲဆၢန့ၣ် တၢ်ဖိတၢ်လံၤလၢအဂံၢ်ဆူၣ်ဘါဆူၣ်ယဲန့ၣ် အိၣ်မူအနံၣ်အါလါအါစရီလီၤ. 70 တုၤအနံၣ် 80 နးဖှီၣ်ဂံၢ်ဘါ ယူၤကွံာ်လံ. မ့ၢ်ဒၣ်တၢ်နးတၢ်ဖှီၣ် ဒီးတၢ်ဂံၢ်တၢ်ဘါဆၢန့ၣ် လၢာ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 3 ပလၢ 11 လီၤ. အဆၢဖိ 3 ပလၢ 11 န့ၣ်စံးဝဲဒၣ်, နဒုးက့ၤက့ၤပှၤကညီဆူတၢ်လီၤကလဲၤတၢ်ဒီးနစံးက့ၤက့ၤတက့ၢ်. ပှၤကညီဖိသ့ၣ်ဧၢ, ဆူလၢတၢ်လီၤကလဲၤ ဆူတၢ်လီၤထူလီၤယိာ် ပှၤကညီန့ၣ် မ့ၢ်ဒ်သိးန့ဆၢၣ်အသိးန့ၣ် ကဲဒၣ်ဆူတၢ်လီၢ်ကလဲၤခဲလၢာ်ခဲဆ့ နဃံဝဲန့ၣ် ကကျၢၤထဲလဲၣ် ကကိၢ်ထဲလဲၣ် ဘၣ်ဆၣ်က့န့ၣ်ဒီး မုၢ်တနံၤန့ၣ် ကလီၤကလဲၤကွံာ်ဒၣ်ခဲလၢာ်ခဲဆ့လီၤ. အဂ့ၢ်ဒ်အံၤ, လၢနမဲာ်ညါန့ၣ် အနံၣ် 1000 မၤသးဒ်မုၢ်ဟါတနံၤ ဖဲအပူၤကွံာ်အသိး, ဒီးဒ်တၢ်ဆိၣ်သီတတီၤလၢမုၢ်နၤအသိးန့ၣ်လီၤ. မုၢ်ဟါတတီၤ မုၢ်နၤတတီၤန့ၣ်လီၤ. တၢ်ဆိၣ်သီတတီၤန့ၣ် အဝဲအိၣ်ဒၣ် 4 နၣ်ရံၣ်လီၤ. အဃိသတးန့ၣ်န့ၣ်ဒီး အဝဲကယံာ်ဒၣ် 4 နၣ်ရံၣ်လီၤ. ဒီးအနံၣ် 1000 န့ၣ် ကမၤအသးဒ်တၢ်ဆိၣ်သီတတီၤမုၢ်တဟါအသိးလီၤ. အဆၢဖိ 5, နစိာ်ကွံာ်အီၤဒ်ထံလုၢ်ဘၢတၢ်အသိး, အဝဲသ့ၣ်မၤသးဒ်တၢ်မံမီၢ်အသိး, လၢမုၢ်ဂီၤန့ၣ် မၤသးဒ်နီၣ်ဧိၤမံၤဧိၤလၢအဒိၣ်ထီၣ်အသိးန့ၣ်လီၤ. တၢ်လၢထံလုၢ်ဘၢတၢ်ထံထီၣ်န့ၣ် အိၣ်ဒၣ် 1 နၣ်ရံၣ် 2 နၣ်ရံၣ်အီၤလီၤ. ထံပှဲၤဝံၤဒီးထံလီၤယံၤလီၤ. အဃိသတးန့ၣ် ထံလုၢ်ဘၢတၢ် ဆၢဖိ 6 န့ၣ် လၢမုၢ်ဂီၤန့ၣ် မဲထီၣ်ဒီးဒိၣ်ထီၣ်ဝဲလီၤ. လၢမုၢ်ဟါန့ၣ် ပှၤကူးကွံာ်အီၤဒီးဃ့ထီၣ်ကွံာ်ဝဲလီၤ. အဂ့ၢ်ဒ်အံၤ, ပလၢၢ်ပူၤလၢနသးထီၣ်, ဒီးပဘၣ်တၢ်ကိၢ်တၢ်ဂီၤလၢနသးကဲထီၣ်န့ၣ်လီၤ. မ့ၢ်လၢပမၤတၢ်အၢတၢ်သီတၢ်ဒဲးဘး ပတလဲၤလၢကစၢ်ယွၤအကလုၢ်ကထါဒ်န့ဆၢၣ်တၢ်အိၣ်မူအသိးန့ၣ် အဝဲအဲၣ်ဒိးဃုဒၣ်ယွၤဒၣ်ဝဲလီၤ. အဲၣ်ဒိးဘါဒၣ်ယွၤဒၣ်ဝဲ, အဲၣ်ဒိးနာ်လီၤက့ၤဒၣ်အသးဒၣ်ဝဲ, ဘါသံၣ်ခိၣ်မုၢ်ဃါ ကစၢၢ်ကလိထံကျိထံကပၤ ပီၣ်လဲၣ်ပီၣ်တြီၤအကစၢ်ယဲန့ၣ် တၢ်တရဲတၢ်တခးယဲန့ၣ် အဝဲသ့ၣ်တဖၣ်ဘါဝဲဒီး အဝဲပလၢၢ်ဒၣ်လၢ နတၢ်သးထီၣ်ဒီး နပာ်လီၤပတၢ်အၢလၢနမဲာ်ညါဒီးပတၢ်ဒဲးဘးခူသူၣ်တဖၣ်လၢ နမဲာ်အတၢ်ကပီၤအပူၤလီၤ. အဂ့ၢ်ဒ်အံၤ, ပမုၢ်နံၤခဲလၢာ် လၢာ်ကွံာ်ဝဲလၢနတၢ်သးထီၣ်အပူၤ, ပနံာ်ပလါကတၢၢ်ဝဲဒ်တၢ်ဃဲၤပူအသိးန့ၣ်လီၤ. ပနံာ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 60 ဒီးတၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးပယူာ်ထီၣ်ကွံာ်ဝဲလီၤ. အဃိသတးန့ၣ်ဒီး တၢ်လၢပဆၢပကတီၢ် ပမုၢ်နံၤမုၢ်သီ ပတၢ်ဆိကမိၣ်ဆိကမး ပတၢ်ထံၣ်ယဲန့ၣ် တၢ်လဲၤအသးတကတီၢ်တကတီၢ်တကတီၢ် flick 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 တဘျီဃီဒီးဒ်န့ၣ်စ့ၢ်နီၤ ဒံထီၣ်ကွံာ် ပယူာ်ထီၣ်ကွံာ် ပတၢ်သါယဲစ့ၢ်မးန့ၣ် ဒံထီၣ်ကွံာ် ပယူာ်ထီၣ်ကွံာ် ပတၢ်ထံၣ် ပတၢ်ဆိကမိၣ်ဆိကမး နဆိကမိၣ်တၢ်တခါ မ်ကိာ်ဘိဒီးနသးပ့ၤနီၣ်ကွံာ်နသး နဘၣ်ဆိကမိၣ်က့ၤ ကဒီးက့ၤအီၤတဘျီတခီၣ် နဆိကမိၣ်ထီၣ်က့ၤဘၣ်တဘျီတခီၣ်န့ၣ် အဃိသတး ပမုၢ်နံၤမုၢ်သီ ပဆၢပကတီၢ် ပတၢ်ဂံၢ်တၢ်ဘါ ပတၢ်ဆိၣ်ဂ့ၤဆိၣ်ဝါယဲန့ၣ်န့ၣ် နမ့ၢ်တပာ်ဒိၣ်အီၤအဃိသတးန့ၣ် တၢ်ဝဲဆဲန့ၣ် ယူာ်ထီၣ်ကွံာ်ဒၣ်ခဲလၢာ်ခဲဆ့လီၤ. နသးထီၣ်အစိကမီၤ ဒီးဒ်တၢ်ဂ့ၤပျံၤနၤအသိး နသးကဲထီၣ်န့ၣ် မ့ၢ်မတၤသ့ၣ်ညါတဂၤလဲၣ်. အခီပညီန့ၣ် န့ဆၢၣ်တၢ်အိၣ်မူန့ၣ် အိၣ်ဒၣ်လၢဒၣ်ကစၢ်ယွၤအတၢ်သးထီၣ် တၢ်ဟးဂီၤတၢ်လီၤကလဲၤ, တၢ်ဟးဂီၤအတၢ်စိတၢ်ကမီၤသ့ၣ်တဖၣ် မတၤသ့ၣ် ပကမၤဂ့ၤက့ၤ တၢ်အိၣ်မူ မုၢ်တဟါတၢ်အိၣ်မူဖိ န့ဆၢၣ်တၢ် ပကမၤဂ့ၤက့ၤအီၤ, မုၢ်ဂီၤန့ၣ် မဲထီၣ်ဝဲ မုၢ်ဟါန့ၣ် ပှၤကူးဒီးဃ့ထီၣ်ကွံာ် နကမၤဂ့ၤထီၣ်က့ၤအီၤ မတၤသ့ၣ်ညါသ့တဂၤလဲၣ်. အဝဲန့ၣ်န့ၣ် အဝဲန့ၣ်န့ၣ် ထုးထီၣ်က့ၤဝဲဒၣ် အခီပညီန့ၣ် တၢ်သံကွၢ် တၢ်မၤလိခံမံၤတမံၤအံၤန့ၣ်န့ၣ် နံၣ်သီတၢ်ဆၢကတီၢ် လၢတၢ်သးထီၣ်ဒီးတၢ်ဂံၢ်တၢ်ဘါ လၢာ်ကွံာ်သ့ၣ်တဖၣ်အပူၤန့ၣ် ပကမၤဂ့ၤထီၣ်က့ၤအီၤန့ၣ် မတၤသ့ၣ်ညါသ့တဂၤလဲၣ်. အဃိသတးန့ၣ် တၢ်မၤလိသၢမံၤတမံၤအံၤန့ၣ် ပှၤလၢအသ့ၣ်ညါတၢ်ဝဲန့ၣ်ကစၢ်ယွၤ အဃိသတးန့ၣ်န့ၣ်ဒီး သၢမံၤတမံၤအဆၢဖိ 12 န့ၣ် စံးဝဲဒၣ်လၢ နဲၣ်ပှၤဂံၢ်နံၤ ဆိၣ်ဂ့ၤအါ ကူၣ်သ့သးဆး ပှဲၤဂံၢ်ဘါန့ၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢ တၢ်အိၣ်မူကလီကလီလၢတၢ်လီၤကလဲၤ တၢ်ဟးဂီၤ တၢ်သးထီၣ်ဒီးတၢ် ဃ့ထီၣ်ကွံာ်တဖၣ်အပူၤန့ၣ် ဒ်သိးဒီးပကမၤန့ၢ်က့ၤ တၢ်ဂ့ၤတၢ်ဝါ တၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် စီၤမိၤၡ့ထုကဖၣ်တၢ်ဒီးစံးဝဲ နဲၣ်လိပှၤ ကစၢ်ယွၤဧၢ, ပမၤတသ့ဧၢ, ပမၤတဘၣ်, နဲၣ်လိပှၤ သိၣ်လိပှၤ ဆှၢက့ၤပှၤ ဒုးနၢ်ပၢၢ်က့ၤပှၤ ဒုးသ့ၣ်ညါ နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ် ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. တၢ်လၢတၢ်ကူၣ်သ့န့ၣ်န့ၣ်အိၣ်ဒၣ် အခီပညီသးစီဆှံလီၤ. ပှၤလၢအဃုယါဂီၤဂီၤ တၢ်ကူၣ်သ့တၢ်သးဆး အဝဲဒၣ်ဟဲလၢကစၢ်ယွၤအသးစီဆှံန့ၣ်လီၤ. အဃိသတးန့ၣ်မ့ၢ်ဒၣ် တၢ်ဒိးန့ၢ်ဘၣ်က့ၤယွၤအသး ယွၤအတၢ်ကူၣ်သ့ ယွၤနဲၣ်လိပှၤဒ်သိးပဂံၢ်ပမုၢ်နံၤတဖၣ်ဒီးန့ၢ်ဘၣ် သးလၢအကူၣ်တၢ်သ့န့ၣ်တက့ၢ်. တၢ်ဟးဂီၤန့ၣ်န့ၣ် ဟဲက့ၤဆူတၢ်ကူၣ်သ့ တၢ်သးဆး တၢ်ဆိၣ်ဂ့ၤဆိၣ်ဝါသ့ တၢ်တထံတဆးန့ၣ် ဘၣ်လီၤဘၣ်စးက့ၤသ့ တၢ်ဃ့စိာ်ဃ့ထီန့ၣ် မူထီၣ်က့ၤဝဲသ့. အဃိသတးန့ၣ်န့ၣ်ဒီး ပအိၣ်ဒီးကျဲ လၢပကမၤနၢၤက့ၤတၢ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး လဲၤလိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး န့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. နဲၣ်ပှၤဂံၢ်နံၤဆိၣ်ဂ့ၤအါ, အခီပညီန့ၣ်န့ၣ် ပဂံၢ်ဒၣ်ဝဲတဘၣ်, ကစၢ်ယွၤကဘၣ်နဲၣ်လိပှၤဒ်သိးပကဂံၢ်က့ၤပမုၢ်နံၤသ့ၣ်တဖၣ် လၢပဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ် တသီဘၣ်တသီ တဆၢတတီၤဘၣ်တဆၢတတီၤ ကစၢ်ယွၤဆှၢပှၤဆိၣ်ဂ့ၤပှၤ, အိၣ်ဘၣ်ဒီးပှၤ ကဟုကယာ်က့ၤပှၤ, ပဒုၣ်ပဒါ ယကွၢ်ပှၤလၢတၢ်ခံးကျါလၢကယူၢ်လီၤကွံာ်ပှၤဒ်ခ့ယုၢ်ကညီတၢ်ရုၢ်ရုၢ်အသိး ပထူၣ်ဖျဲးထီၣ်နံၣ်လဲၣ်န့ၣ် ကစၢ်ယွၤဆိကမိၣ်ထီၣ်က့ၤ ဒီးကစၢ်ယွၤအတၢ်ဂ့ၢ် ဒီးအဝဲန့ၣ် ပကဒိးန့ၢ်ဘၣ်က့ၤ တၢ်ကူၣ်သ့တၢ်သးဆးဒီး ပကပှဲၤက့ၤဒီး တၢ်ဂံၢ်တၢ်ဘါအံၤန့ၣ်လီၤ. အဝဲမ့ၢ်တၢ်မၤလိသၢထံၣ်တထံၣ်လီၤ. တၢ်မၤလိလွံၢ် မ့တမ့ၢ်ဟဲက့ၤယွၤ ဒုးသးခုပှၤ, ကစၢ်ယွၤဧၢ ဟဲက့ၤ, နဲၣ်လိပှၤတကး ကစၢ်ယွၤဟဲက့ၤ, ဟဲက့ၤယွၤဒုးသးခုပှၤ. အခီပညီန့ၣ် ပသုတအိၣ်ဘၣ်လၢ အခီပညီန့ၣ် ကစၢ်ယွၤအတၢ်သးထီၣ်ဒီးတၢ်အၢတၢ်သီ, တၢ်ဒဲးတူၢ်တၢ်ဒဲးဘး ကစၢ်ယွၤပာ်လီၤပတၢ်ခူသူၣ်ယဲ ပသုတအိၣ်မူဘၣ်လၢတၢ်အၢတၢ်သီတၢ်ဒဲးဘး တၢ်ဟးဂူာ်ဟးဂီၤအတၢ်ခူသူၣ်အပူၤတဂ့ၤဒီး အဝဲန့ၣ်န့ၣ် ဟဲက့ၤယွၤဒုးသးခုပှၤ တၢ်မၤပှဲၤယွၤတၢ်ဃံလၤ, တၢ်မၤန့ၣ် အခီပညီ ပတၢ်ဖံးတၢ်မၤယဲန့ၣ်န့ၣ် ကပှဲၤက့ၤဒီးယွၤအတၢ်ဃံတၢ်လၤအဂီၢ်န့ၣ် ကစၢ်ယွၤဧၢ ဟဲက့ၤဒီးမၤစၢၤက့ၤပှၤတက့ၢ်. မ့တမ့ၢ်အဃိသတးန့ၣ် ပတၢ်မၤန့ၣ်န့ၣ် ပှဲၤဒၣ်ဒီးတၢ်ဟးဂူာ်ဟးဂီၤလီၤ. နကမၤတၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှဲၤဒၣ်ဒီးတၢ်ဟးဂူာ်ဟးဂီၤ နဘှီထီၣ်ဟံၣ်တဖျၢၣ် ဟံၣ်တဖျၢၣ်န့ၣ် နပှ့ၤဟံၣ်တဖျၢၣ်န့ၣ် အ grant န့ၣ် အိၣ်ဒၣ်အနံၣ်ယဲၢ်ဆံဧါ ဟးဂီၤလီၤ. နမၤတသ့ နပှ့ၤတသ့ ဒီးလၢပှၤအိၣ်လၢ Singapore အဆၢန့ၣ် မ့ၢ်ပှ့ၤသိလ့ၣ်တစိၤဒၣ်လဲာ် သိလ့ၣ်တစိၤန့ၣ် အပှ့ၤထဲထဲ နသူန့ၢ်ဒၣ်အနံၣ် 10 ဧါ န guarantee န့ၣ်အိၣ်ဒၣ် ပှဲၤန့ၣ်လၢအဝဲန့ၣ်ဝံၤဒီးနသူဝဲတန့ၢ် နဘၣ်ပှ့ၤအသီတစိၤလီၤ. အဃိသတးန့ၣ်န့ၣ်ဒီး တၢ်မၤ နခီလၢာ်ဘူၣ်လၢာ်စ့ၤ လၢာ်ဂံၢ်လၢာ်ဘါ ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အိၣ်ဒၣ်ဒီးဒၣ်အကန့်အသတ် ဒီးဆူမဲာ်ညါန့ၣ် တုၤလၢတၢ်ဟးဂူာ်ဟးဂီၤလီၤ. အဃိသတးဒီး တၢ်မၤန့ၣ် သုတတုၤဆူတၢ်ဟးဂူာ်ဟးဂီၤတဂ့ၤဒီး ကမ့ၢ်တၢ်ဃံတၢ်လၤလီၤထူလီၤယိာ်အဂီၢ်န့ၣ်န့ၣ် အဝဲန့ၣ် ကစၢ်ယွၤဧၢ ဟဲက့ၤဒီးမၤစၢၤက့ၤပှၤအံၤန့ၣ်လီၤ. ဟဲက့ၤယွၤ ဒုးသးခုပှၤ တၢ်မၤပှဲၤယွၤတၢ်ဃံလၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်မၤန့ၣ် တမ့ၢ်လၢတၢ်ဟးဂူာ်ဟးဂီၤလၢၤဘၣ်. ကမ့ၢ်က့ၤယွၤတၢ်ဃံတၢ်လၤ တၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. အဆၢဖိ 13 ပလၢ 17 လီၤ. ယွၤဧၢ, ဟဲက့ၤယွၤဧၢ, ဆ့ၣ်လဲၣ်, ဒီးမ်နသ့ၣ်နီၣ်ထီၣ်က့ၤ နသးလၢနခ့နပှၤအဂ့ၢ်အကျိၤတက့ၢ်. ဒုးမံသူၣ်မံသးပှၢ်လၢနဘျုးနဖှိၣ်လၢအဆိအချ့, ဒ်သိးပကသူၣ်ဖှံသးညီဒီးသူၣ်ခုသးခုတစိၤဒၣ်ပှၤအံၤန့ၣ်တက့ၢ်. ဒုးသူၣ်ခုသးခုပှၤဒ်မုၢ်နံၤတဖၣ်လၢ နမၤနးမၤဖှီၣ်ပှၤနံၤတဖၣ်လၢပထံၣ်ဘၣ်တၢ်အၢတၢ်သီအသိးန့ၣ်တက့ၢ်. အခီပညီန့ၣ် ပှၤအံၣ်စရ့လးဖိယဲန့ၣ်န့ၣ် အနံၣ် 40 အနံၣ် 400 န့ၣ် အိၣ်ဘၣ်လၢဒၣ် အခီပညီတၢ် ဆီၣ်ဘံၣ်ဆီၣ်ဘၢကုၢ်အလီၢ်န့ၣ်နီၤ. အဝဲအဃိသတးန့ၣ် နံၤတဖၣ်န့ၣ်ဒီး စီၤမိၤၡ့န့ၣ် ယၢၤထီၣ်ဝဲဒၣ် အဝဲအသး ပတုၤလၢအနံၣ် 40 န့ၣ်န့ၣ် နံၤတဖၣ်လၢပထံၣ်ဘၣ်တၢ်အၢတၢ်သီအသိးန့ၣ်တက့ၢ်. နမၤတၢ်န့ၣ် မ်အအိၣ်ဖျါလၢနခ့နပှၤအမဲာ်ညါ ဒီးနလၤနကပီၤလၢနဖိနလံၤအမဲာ်ညါန့ၣ်တက့ၢ်. အဝဲတမ့ၢ်လၢပတၢ်မၤလၢၤဘၣ်. မ့ၢ်က့ၤကစၢ်ယွၤအတၢ်မၤလၢကအိၣ်ဖျါလၢ ယွၤအဖိ မ်ကစၢ်တၢ်ဃံတၢ်လၤအိၣ်လၢပလိၤတက့ၢ်. ပမ့ၢ်တၢ်တစိၢ်တလီၤဘၣ်ဆၣ်က့ ကစၢ်ယွၤအတၢ်ဃံတၢ်လၤန့ၣ် မ့ၢ်တၢ်လီၤထူလီၤယိာ်လီၤ. ဒ်သိး Father Muller တဲ ယဲဒၣ်န့ၣ် zero လီၤ. ဝးတဖျၢၣ်လီၤ. ဘၣ်ဆၣ်က့န့ၣ်ဒီး ယမ့ၢ်ပာ်ကစၢ်ယွၤလၢတၢဒီး အခီပညီ ယကဲထီၣ်က့ၤနီၣ်ဂံၢ် 10 လီၤ. ယမ့ၢ်ပာ်ကစၢ်ယွၤလၢ 10 ဒီး ယကဲထီၣ်က့ၤ 100 လီၤ. အဃိသတးန့ၣ်န့ၣ်ဒီး ပာ်ကစၢ်ယွၤန့ၣ်နီၤ, မ်ကစၢ်ယွၤအတၢ်ဃံတၢ်လၤဒုးအိၣ်ဂၢၢ်ဆိးကျၢၤ ပစုန့ၣ် မ်မ့ၢ်မးပစုတၢ်မၤန့ၣ် ဒုးအိၣ်ဂၢၢ်ဆိးကျၢၤအီၤတက့ၢ်. အဃိသတးန့ၣ်ဒီး တၢ်လၢကစၢ်ယွၤမၤအီၤသ့ၣ်တဖၣ် ခီဖျိပတၢ်အိၣ်မူ အဃိသတး စီၤမိၤၡ့န့ၣ်တဲဒၣ်လၢ ပသးအနံၣ်အလါန့ၣ်မ့ၢ်ဒၣ် 70 လီၤ. မ့မ့ၢ် 80 န့ၣ် တၢ်ကိၢ်တၢ်ဂီၤလီၤ. ပကွၢ်က့ၤလၢ ယဲၢ်မိၤၡ့အဆၢဒိၣ် 34 အဆၢဖိ 7 န့ၣ် စံးဝဲဒၣ်လၢ တၢ်လၢစီၤမိၤၡ့န့ၣ် ဖဲအဝဲသံအခါန့ၣ် အသးအိၣ်ဒ် 124 အဝဲဒၣ်အမဲာ်တယုၢ်ဒံးဘၣ်, အသးစၢ်အဂံၢ်ဘါတလီၤစၢ်ဒံးဘၣ်အံၤန့ၣ်လီၤ. အဝဲန့ၣ်မ့ၢ်မးတၢ်လၢအလီၤဆီလီၤ. အဃိသတးန့ၣ်ဒီး အဃိသတးစီၤမိၤၡ့ကွဲးအထါဝဲအံၤန့ၣ်န့ၣ် အဝဲန့ၣ်လၢတကပၤန့ၣ် မ့ၢ်ဒ်သိးန့ဆၢၣ်အသိး နမ့ၢ်အိၣ်မူ ဒ်န့ဆၢၣ်အသိးန့ၣ် နသးန့ၣ်ကအိၣ်ဒၣ် အခီပညီန့ၣ် 30, 70 ဒီး 80 အဝဲန့ၣ်မ့ၢ်တၢ်ကိၢ်တၢ်ဂီၤလီၤ. ဘၣ်ဆၣ်က့ နမ့ၢ်အိၣ်မူလၢကစၢ်ယွၤအလၤကပီၤအဂီၢ်န့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ယဲၢ်မိၤၡ့အဆၢဒိၣ် 34 န့ၣ်လီၤ. အဆၢဖိ 7 န့ၣ် စံးဝဲဒၣ်လၢ အဆၢဖိ 7 န့ၣ် စံးဝဲဒၣ်လၢ ဒီးလၢစီၤမိၤၡ့သံဝဲန့ၣ် အသးပှၢ်တ့ၢ်အနံၣ် 120 လီၤ. အဝဲတဲဒၣ်လၢ 70 ဒီး 80 လီၤ. ဘၣ်ဆၣ်က့န့ၣ်န့ၣ် တၢ်စံၣ်စိၤတဲစိၤ အ life biography အံၤန့ၣ် ပာ်ဖျါထီၣ်ဝဲဒၣ်လၢ စီၤမိၤၡ့သံအသးပှၢ်အနံၣ် 120 လီၤ. အမဲာ်တခံဒံးဘၣ်, အသးစၢ်အဂံၢ်ဘါ တစၢ်လီၤဒံးဘၣ်လီၤ. အဃိသတးန့ၣ် အဝဲအံၤန့ၣ် အိၣ်မူက့ၤလၢ ယွၤအတၢ်ကူၣ်သ့, ယွၤအတၢ်သးဆး, ယွၤအတၢ်စိတၢ်ကမီၤ, ယွၤအတၢ်ဃံတၢ်လၤဒီး အဝဲကစၢ်ယွၤပာ်ထီထီၣ်တၢ်အိၣ်မူ ဒ်သိးဒီးတၢ်လၢအဝဲကဘၣ်မၤဝဲန့ၣ်န့ၣ် ကလၢပှဲၤထီၣ်က့ၤဝဲဒၣ်လၢအတၢ်ဆှၢပှၤဂီၢ်မုၢ်အံၣ်စရ့လးအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပမုၢ်နံၤမုၢ်သီအဆၢကတီၢ် ပဒိးအီၤတဘၣ်, ဒီးပမ့ၢ်ကွၢ်က့ၤလၢန့ဆၢၣ်အတၢ်အိၣ်မူဒီး စီၤမိၤၡ့တဲဒၣ် 70, 80 လီၤ. ဘၣ်ဆၣ်က့န့ၣ်ဒီး လၢတၢ်မၤကစၢ်ယွၤအတၢ်မၤအပူၤဒီး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်ဃံတၢ်လၤ တၢ်ဒိးန့ၢ်တၢ်ကူၣ်သ့တၢ်သးဆးအပူၤန့ၣ် အနံၣ် 120 န့ၣ် ထီၣ်ဘးဝဲဒၣ် ဝဲယွၤအခ့အပှၤစီၤမိၤၡ့အိၣ်မူဒုးနဲၣ်ပှၤဒီး မၤယူၤပှၤအံၤန့ၣ်လီၤ. လၢတၢ်ကစၢ်ယွၤဧၢ, ဆိၣ်ဂ့ၤက့ၤပှၤဒၣ်သ့ၣ်တဖၣ် ဒ်သိးဒီးပကမၤဝံၤဘၣ်တၢ်မၤလၢကစၢ်ယွၤ ဒုးမၤပှၤဒီး ပသုတမ့ၢ်နီၣ်ဧိၤမံၤဧိၤလၢအဘၣ်တၢ်ကူးကွံာ်ဒီးဃ့ထီၣ်ကွံာ်တဂ့ၤ. မုၢ်မဆါတနံၤတၢ်အဲၣ်ဒိးကူးကွံာ်ပှၤ တၢ်အဲၣ်ဒိးမၤဟးဂီၤပှၤ တၢ်အဲၣ်ဒိးမၤလီၤကလဲပှၤ အါမးအံၤန့ၣ်လီၤ. လၢတၢ်န့ၣ်ကွဲး နဘျုးနဖှိၣ်နစိနကမီၤ တၢ်ကူၣ်သ့သးဆးကအိၣ်ဒီးပှၤကပၢၤပှၤကဆှၢပှၤကဆိၣ်ဂ့ၤပှၤ လၢပတၢ်အိၣ်မူကျဲအပူၤဒီး ပပှဲၤဒီးတၢ်ဂံၢ်တၢ်ဘါကသ့ ဆိၣ်ဂ့ၤက့ၤပှၤကလုာ်ပှၤကညီ ဆိၣ်ဂ့ၤက့ၤကလုာ်အဂုၤအဂၤသ့ၣ်တဖၣ် ဆိၣ်ဂ့ၤထံဖိကီၢ်ဖိသ့ၣ်တဖၣ် အဲၣ်ဒိးအိၣ်မူလၢတၢ်တီတၢ်လိၤအပူၤသ့ၣ်တဖၣ် ခဲလၢာ်ခဲဆ့ဒီးဆိၣ်ဂ့ၤက့ၤပပဒိၣ်ပပှၢ် ပသုးခိၣ်သုးနၢ်ဒီးသုးရ့ၣ်သုးရဲၣ် သုးဒ့သုးတြၢ်သုးဂ့ၢ်သုးဆၣ်သ့ၣ်တဖၣ်ခဲလၢာ် ကစၢ်ဆှၢကစၢ်ဆိၣ်ဂ့ၤက့ၤ သူၣ်ဒူသးဒူ ဆီလီၤသး အိၣ်ဆိးခီၣ်တၢ် ခဲလၢာ်ခဲဆ့န့ၣ် ကစၢ်ယွၤကဟ့ၣ်ဂံၢ်ဟ့ၣ်ဘါ ပဃ့သးနၤခဲလၢာ် ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်